ကဲ ဂီၤနံၤဟါနၤလၢအဂ့ၤအသီကဒီးတဘျီကိးဂၤဒဲး ဒီပုၢ်ဒီဝဲၢ်တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤ ယကဟဲတဲဒုးသ့ၣ်ညါက့ၤသုကဒီးလၢတၢ်ကစီၣ်ဖိတယုၢ်နီၤ, တၢ်ကစီၣ်ဖိလၢအမ့ၢ်ဝဲနီၤ, ဒူသထူၣ်ကီၢ်ရ့ၣ် သုးက့တၢတၢ်ပၢအပူၤ တၢ်ဒုးကဲထီၣ်ကဒီးဝဲခံဘျီလၢ KNLA ဒီးပယီၤသုးဘၢၣ်စၢၤအဃိ ပယီၤတကပၤသံဝဲယဲၢ်ဂၤ, ဒီးဘၣ်ဒိဘၣ်ထံးကွံာ်ဝဲခွံဂၤ တကးဒံးဘၣ်အမဲာ်ညါ ပယီၤသုးကျိၤ နုာ်လီၤဒွဲၣ်အူအီၣ်မၤဟးဂီၤဝဲ ကမျၢၢ်ဟံၣ်ဃီဒီးကမျၢၢ်ဖိတၢ်ပီးတၢ်လီတဖၣ်အဂ့ၢ်အတၢ်ကစီၣ်ဖိန့ၣ်လီၤ. လါယူၤလံထီၣ်ဝဲ 22 သီနီၤ 7 လါ 2026, တၢ်သ့ၣ်ညါဘၣ်လၢနီၤ KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ကီၢ်ရ့ၣ်ဒူသထူၣ် ကီၢ်ဆၣ်သထူၣ်နီၤ ဒီးယၤကရူၢ် တဲကူကိသဝီဒီး ကဒံၣ်ပူၤကရူၢ် တဲဆံးခၣ်သဝီသ့ၣ်တဖၣ်အပူၤ ပယီၤသုးမီၤစိရိၤနီၤ အသုးနီၣ်ဂံၢ် 44 ခီၣ်ချ့သုးတြိၤစုဒုၣ်တီၤအဖီလာ် ခလရ 8 ယူၤစီထံ ကရၢဒီးနီၣ်ဂံၢ် 314 စုကဝဲၤ ဒိၣ်သုးရ့ၣ်ခဲလၢာ်ပာ်ဖှိၣ်နီၣ်ဂံၢ်အိၣ်ဝဲ 100 ဘျဲၣ်အဂၤ သုးပာ်ဖှိၣ်သုးကျိၤအံၤ ဖဲ 2026 နံၣ် လါယူၤလံထီၣ် 5 သီအနံၤန့ၣ်နီၤ ကျဲးစၢးနုာ်လီၤဒိၣ်စိလၢ ကီၢ်သူလ့ၤဟီၣ်ကဝီၤတၢ်ပၢပူၤအဃိ တၢ်ဒုးကဲထီၣ်ဝဲဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ခံဘျီအဂ့ၢ်န့ၣ် တၢ်သ့ၣ်ညါဘၣ်န့ၣ်လီၤ. ဒီးတၢ်ဒုးတတၢတဘျီန့ၣ် ကဲထီၣ်သးဖဲ လါယူၤလံ 5 သီ ဂီၤခီ 7 နၣ်ရံၣ်အမံးနံး 30 အဆၢကတီၢ်ဒီး တၢ်လီၢ်မ့ၢ်ဝဲ တဲတူၤကိဒီး တဲဆံးခၣ်သဝီ ဘၢၣ်စၢၤန့ၣ်လီၤ. ဒီးတၢ်ဒုးခံဘျီတဘျီတခီန့ၣ် ကဲထီၣ်ဝဲဒၣ်လၢ လါယူၤလံ 6 သီ ဟါခီ 2 နၣ်ရံၣ်အဆၢကတီၢ်န့ၣ် တၢ်သ့ၣ်ညါဘၣ်န့ၣ်လီၤ. တၢ်ဒုးခံဘျီအပူၤအံၤန့ၣ် KNLA ဒီး တၢ်ပၢၢ်ဆၢသုးပာ်ဖှိၣ်တကပၤ သံဘၣ်ဒိဘၣ်ထံးဝဲဒၣ်တအိၣ်နီတဂၤဘၣ်ဒီး မ့မ့ၢ်လၢ ဒုၣ်ဒါပယီၤသုးမီၤစိရိၤတကပၤတခီ သံဝဲဒၣ်ယဲၢ်ဂၤဒီး ဘၣ်ဒိဝဲဒၣ်ခွံဂၤအဂ့ၢ်န့ၣ် KNLA ပှၤဘၣ်မူဘၣ်ဒါတဂၤစံးဒီးပာ်ဖျါဝဲဒၣ်န့ၣ်လီၤ. တၢ်ဒုးအပူၤ ပယီၤသုးမီၤစိရိၤတကပၤ တၢ်ဘၣ်ဒိဘၣ်ထံးအါအဃိန့ၣ် လၢတၢ်သူၣ်ဒိၣ်သးဖျိးအပူၤ အဝဲသ့ၣ်တဖၣ် လူၤဖီၣ်ဝဲကမျၢၢ်ဖိ သိလ့ၣ်သ့ၣ်တဖၣ်လၢ တီဝဲဒၣ် ကီၢ်ကၠီၣ်တဲၣ်တၢ်ပီးတၢ်လီတဖၣ်ဒီး ဒွဲၣ်အူအီၣ်ဝဲသိလ့ၣ်ခံခိၣ်ဒီး တၢ်ပီးတၢ်လီတနီၤန့ၣ် KNLA ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. လၢန့ၣ်အမဲာ်ညါ ပယီၤသုးကျိၤအံၤ နုာ်လီၤဝဲလၢ တဲတူၤကိသဝီဒီး တဲဆံးခၣ်သဝီသ့ၣ်တဖၣ်ဝံၤ နုာ်လီၤဝဲဃိန့ၣ် နုာ်လီၤဃိဝဲကမျၢၢ်ဟံၣ်ဃီ ဒီး ဟံးန့ၢ်ဝဲ ဟံးန့ၢ်ဆူၣ်ဝဲဒၣ်နီၤ ကမျၢၢ်ဟံၣ်ဃီတၢ်ဖိတၢ်လံၤတၢ်ပီးတၢ်လီဒီး ဒွဲၣ်အူအီၣ်ထီၣ်ဝဲကမျၢၢ်ဟံၣ်ဃုဖျၢၣ်အဂ့ၢ်န့ၣ် KNLA ပှၤဘၣ်မူဘၣ်ဒါလၢအအိၣ်လၢတၢ်မဲာ်ညါလိၤလိၤ ပိာ်ဖဲန့ၣ်တဂၤစံးအါထီၣ်ဝဲဒၣ်န့ၣ်လီၤ. ဟံၣ်လၢဘၣ်တၢ်ဒွဲၣ်အူအီၣ်သ့ၣ်တဖၣ်န့ၣ်နီၤ ဟံၣ်ကစၢ်သ့ၣ်တဖၣ် အမံၤမ့ၢ်ဝဲ အ့မံၣ်စဲးဒီး နဲဒၤမ့ၣ် မဲၣ်ယိလ့ဒီး စီၤဖါသူဒံၣ် အီးကိးကိးမ့ၣ်ဒီး စီၤဘျီဖိသ့ၣ်တဖၣ်န့ၣ်လီၤ. လၢန့ၣ်အမဲာ်ညါပယီၤသုးသ့ၣ်တဖၣ်အံၤနီၤ ပယီၤသုးကျိၤအံၤ နုာ်လီၤဝဲဆူ တဲတူၤကိသဝီဒီးဟံးန့ၢ်ဆူၣ်ဝဲ ကမျၢၢ်တၢ်ပီးတၢ်လီသ့ၣ်တဖၣ်လၢ နါမိၢ်မိၢ်အစ့ပူၤန့ၣ်လီၤ. လၢန့ၣ်အမဲာ်ညါန့ၣ်နီၤ တဲကူကိသဝီဖိ ကိးထဲၣ်အူ ဒီးပှၤနီၣ်သိလ့ၣ်လၢအတီဝဲ ကီၢ်ကၠီၣ်တဲၣ်တၢ်ပီးတၢ်လီတဖၣ် ပယီၤသုးကျိၤ က့ၤဖီၣ်မၤဆူၣ်မၤဆါအဝဲသ့ၣ်ဘၣ်ဆၣ်တုၤလၢခဲအံၤန့ၣ်နီၤ တၢ်တပျၢ်လီၤအဝဲသ့ၣ်ဒံးဘၣ်န့ၣ် တၢ်သ့ၣ်ညါဘၣ်န့ၣ်လီၤ. ခီဖျိပယီၤသုးမီၤစိရိၤသုးကျိၤတဖၣ်နုာ်လီၤဟူးဂဲၤအါထီၣ်လၢ ကီၢ်သူလ့ၤဟီၣ်ကဝီၤ ဒီးတၢ်ဒုးတၢ်ယၤဆူၣ်ထီၣ်အဃိ ကမျၢၢ်ထံဖိကီၢ်ဖိတဖၣ် သးသမူဟံၣ်ဃီဒီးတၢ်ပီးတၢ်လီ တၢ်ဖိတၢ်လံၤတဖၣ် ဒီးအတၢ်ပီးတၢ်လီတဖၣ်နီၤ ဘၣ်လီၤမၢ်ဟးဂီၤကွံာ်ဝဲဒီး အဝဲသ့ၣ်ဘၣ်အိၣ်မူဝဲဒၣ်လၢတၢ်ပျံၤတၢ်ဖုး တၢ်ဘၣ်ယိၣ်အပူၤအဂ့ၢ်န့ၣ် ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ဒီးတကးဒံးဘၣ်ဆၢကတီၢ်ခဲအံၤ ပယီၤကျိၤသ့ၣ်တဖၣ်န့ၣ်နီၤ ဆှၢအါထီၣ်ဝဲပှၤ ဟူးဂဲၤအါထီၣ်ဝဲဒီးနုာ်လီၤဝဲဒၣ်ဆူကညီနီၤ တၢ်ပၢၢ်ဆၢဟီၣ်ကဝီၤပူၤဒီးမၤဝဲဒၣ် တၢ်ဟူးတၢ်ဂဲၤတၢ်ဒုးတၢ်ယၤအိၣ်ဝဲဒၣ်ကိးမုၢ်နံၤဒဲးဒီး တၢ်ဒုးကဲထီၣ်ဝဲလၢ KNLA သုးပာ်ဖှိၣ်ဘၢၣ်စၢၤဒီးပယီၤအဘၢၣ်စၢၤအိၣ်ဝဲဒၣ်ကိးမုၢ်နံၤဒဲးအဂ့ၢ်န့ၣ်နီၤ KNLA ပှၤဘၣ်မူဘၣ်ဒါတဖၣ်န့ၣ်လီၤ. တဖၣ်န့ၣ် စံးဝဲဒၣ်န့ၣ်လီၤ. ကဲဒီပုၢ်ဒီဝဲၢ်ထံဖိသကိးဖိကိးဂၤ တၢ်ကစီၣ်ဖိတယုၢ်ဒုးအိၣ်ဒၣ်ထဲန့ၣ်လီၤ. တၢ်ဘျုးကိးဂၤဒဲး.